ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ခါညါအံၤဒီး ပထံၣ်လိာ်သး ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒီး ဟဲလီၤပာ်လီၤပာ်ဒီးဒီပုၢ်ဒီဝဲၢ်နီၤ, ယအိၣ်ခိးကွၢ်တၢ်ဂ့ၢ်တၢ်ကျိၤခါအံၤသ့, မ့ၢ်တဲန့ၣ် မနၤကသ့ၣ်ပှၤဆှၢန့ၢ်တၢ်ဂ့ၢ်တၢ်ကျိၤမး, သနာ်က့ဒီးတၢ်အိၣ်သးအီၤဒ်န့ၣ် ပကွၢ်လၢတၢ်ဒုးတဝံၤဒံးဘၣ်, ဒီးအဃိဒီးပဆၢတဲာ်ဝဲတၢ်ကစီၣ်တသ့ဒံးဘၣ်, သနာ်က့ဒီးတၢ်ကစီၣ်လၢဒီပုၢ်ဒီဝဲၢ်အါဂၤသံကွၢ်ဝဲစ့ၢ်ကီး, ဘၣ်ဆၣ်သနာ်က့ဒီးပထံၣ်လၢဒီပုၢ်ဒီဝဲၢ်လၢအမၤတၢ်ကစီၣ်လၢလူၤဝဲဒၣ်လၢအဘူးသ့ၣ်တဖၣ် လၢအအိၣ်လၢကီၢ်ကၠီၣ်တဲၣ်ကီၢ်ဆၢသ့ၣ်တဖၣ်ဒီး ပသ့ၣ်ညါလီၤ, ယဲစ့ၢ်ကီးယနုာ်လီၤကွၢ်သကိးဒီးအဝဲသ့ၣ်စ့ၢ်ကီးလီၤ. ဘၣ်ဆၣ်သနာ်က့တၢ်ဂ့ၢ်တၢ်ကျိၤလၢအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ် ခဲခဲအံၤန့ၣ် အဝဲဟဲ update ဆိဒီပုၢ်ဒီဝဲၢ်တၢ်ကစီၣ်တၢတပတီၢ် ဒီးပကကွၢ်ဝဲဒၣ်တၢ်အိၣ်သးခါဆူညါမ့ၢ်နီၤ, ခီပညီတၢ်ဒုးဒုးတဝံၤဒံးဘၣ်, တၢ်ဒုးဒုးစဲးတွံၢ်ဒံးအသးဒီးတၢ်ဒုးန့ၣ် ဒိၣ်ထီၣ်ရုၢ်ထီၣ်မုၢ်မုၢ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဝဲဒၣ်ဒ်အံၤဒီပုၢ်ဒီဝဲၢ်မ့ၢ်နီၤ, ခဲအံၤန့ၣ် ပသ့ၣ်ညါလၢကမျၢၢ်လၢမၠၣ်ဝတံၤအပူၤသ့ၣ်တဖၣ်မ့ၢ်နီၤ, ကမျၢၢ်လၢအတနာ်ဝဲဒၣ်လၢအဝဲပှၤကဟဲခးလီၤတၢ်ဘၣ်သ့ၣ်တဖၣ်န့ၣ်မ့ၢ်နီၤ, အဝဲသ့ၣ်တနာ်တၢ်ဘၣ်တဖၣ်န့ၣ် ခဲခဲအံၤန့ၣ် ဘၣ်စံၣ်ဝဲဒၣ်အဂၤပှဲၤထီၣ် 6000 လံမ့ၢ်နီၤ, ဘၣ်စံၣ်ခီဃီၤဝဲဆူကၠီၣ်တဲၣ်ကီၢ်ဂၤ 6000 ဒီးတၢ်ဒုးကတီၢ်ခဲခဲအံၤန့ၣ် ပသ့ၣ်ညါဘၣ်လၢတၢ်သံတၢ်ပှၢ်လၢကမျၢၢ်ဒီးအိၣ်ထီၣ်လံ တၢ်ဘၣ်ဒိဘၣ်ထံးဒီးအိၣ်ထီၣ်လံတကးဒံးဘၣ်အမဲာ်ညါန့ၣ် ပသ့ၣ်ညါစ့ၢ်ကီးဝဲဒၣ်လၢဆၢကတီၢ်ခဲအံၤန့ၣ် ဒီးပှၤတၢ်ပၢၢ်ဆၢဖိသုးပာ်ဖှိၣ် KNLA သုးပာ်ဖှိၣ်တပၤနာ်က့ တၢ်သံတၢ်ပှၢ်တၢ်ဘၣ်ဒိအိၣ်ထီၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. တၢ်ကစီၣ်ခိၣ်တီတၢ်လဲၤသးန့ၣ် ဒ်အံၤမ့ၢ်နီၤ, သုးမီၤစိရိၤကဘီယူၤတၢ်အဲၣ်တီလီၤမ့ၣ်ပိၢ်ဖဲရၤမတံဝ့ၢ်လၢဘျီဝဲအံၤန့ၣ် အဝဲတၢ်ဒုးဒုးယံာ်ဝဲဒၣ် 29 နၣ်ရံၣ် တုၤဃီၤဆူအနၣ်ရံၣ် 30 ဃၣ်ဃၣ်လံ, ကယံာ်ဝဲဒၣ်တနံၤဒီးတနၤလီၤမ့ၢ်နီၤ, ကပှဲၤထီၣ်ဝဲဒၣ်အဝဲ 24 နၣ်ရံၣ်နီၤ ဘူးဘၣ်လံမ့ၢ်နီၤ. အဃိန့ၣ် ကမျၢၢ် 6000 ဘျဲၣ် ခဲအံၤန့ၣ် ဃ့ထီၣ်ဝဲဒၣ်ဆူ အဝဲဒၣ်ကၠီၣ်တဲၣ်ကီၢ်တပၤ ခီလီၤဝဲဆူဝ့ၢ်မဲၢ်စီးတကပၤန့ၣ်လီၤ. ရၤမတံဝ့ၢ် ပသ့ၣ်ညါဝဲဒၣ်လၢဝ့ၢ်တိၤနီၣ်ဂံၢ် 2 လၢအမ့ၢ်ဝဲဒၣ်တၢ်ကူၣ်လဲၤမၤကၤတိၤနီၣ်ဂံၢ် 2 န့ၣ် သုးမီၤစိရိၤကဘီယူၤတဖၣ်ဟဲတၢၤလီၤမ့ၣ်ပိၢ်ဒီးပှၤကမျၢၢ် ဖဲရၤမတံဝ့ၢ်အဂၤ 6000 ဘျဲၣ် ဃ့ထီၣ်ဝဲဒၣ်ဆူ တဲဝဲဒၣ် ဝ့ၢ်မဲၢ်စီးတကပၤ တကတီၢ်ဃီခဲအံၤ ဖဲသူမွဲကၢၢ်ခိၣ်ဝးဝးန့ၣ် ပှၤကမျၢၢ်သ့ၣ်တဖၣ်ရဲၣ်လီၤသးကဒီကတီၤသးလၢကခီဃီၤဝဲဒၣ်ဆူကၠီၣ်တဲၣ်ကီၢ်တကပၤ ခဲအံၤတဘျီပျံၤတၢ်ဖုးတၢ်စံၣ်ကိးပသူကိးပတီၤဝဲ ကိးမူကိးပၢ်ဒီဒူၣ်ဒီထၢလံန့ၣ်လီၤ. အဝဲ ပှၤလၢအတိစၢၤမၤစၢၤဝဲဒၣ် ပှၤလၢအဃ့ၢ်မှံဟးဖျိး ပှၤလၢအစံၣ်တဂၤစံးဘၣ်ဝဲဒၣ်န့ၣ်လီၤ. တနံၤအံၤ တၢ်လီၢ်ဖဲထံကိၢ်သဝီဒီး အခီနီ ယံပူၤယွၤနီၤ ထံကိၢ်သဝီတကပၤဒီး ဒီးကဲဒၣ် မဟါစံရံသး အဖၠၣ်ဖဲန့ၣ် မဟါစံရံသးအဖၠၣ်ဖဲန့ၣ်တကပၤစ့ၢ်ကီးမ့ၢ်ဂ့ၤ, တၢ်လီၢ်ဖဲတၢ်သူၣ်တၢ်ဖျးဟီၣ်ကဝီၤ စိုက်ပျိုးရေး ဟီၣ်ကဝီၤတဖၣ်မ့ၢ်ဂ့ၤ, တၢ်ဒုးကဲထီၣ်ဝဲလၢတၢ်ခးလိာ်သးခံခီခံကပၤလိာ်အဘၢၣ်စၢၤအဃိ ကျိဖးဒိၣ်လီၤဝဲဒီး အဝဲ ကျိချံဖျိးဘၣ်ဝဲဒၣ်ကမျၢၢ်ပှၤလၢကဝီၤဒ့ပူၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီး, ကျိချံတဖၣ်ဖျိးဝဲတုၤလၢဝ့ၢ်ဝဲဟံၣ်ပူၤ, လီၤတဲာ်ဝဲလၢဟံၣ်ပူၤ ကျိချံဒိၣ်ကျိချံစံးအိၣ်ဝဲဒၣ်စ့ၢ်ကီးအဃိနီၤ, အဝဲဒၣ် ကမျၢၢ်န့ၣ် အဂၤ 10 ဘျဲၣ်ဃၣ်ဃၣ်လံခဲအံၤ ဘၣ်ဒိဘၣ်ထံးဝဲဒီး မ့မ့ၢ်လၢအသံန့ၣ်သံဝဲဒၣ်ယဲၢ်ဂၤန့ၣ်လီၤ. ကမျၢၢ်လၢအသံဝဲဒၣ်အကျါန့ၣ် ပသ့ၣ်ညါဝဲဒၣ်လၢအဝဲသ့ၣ်စံၣ်အခါန့ၣ် အဝဲသ့ၣ်ဒိးဒီးကါ, အဝဲသ့ၣ်ဒိးဒီးကါအခါန့ၣ် ဖဲကါန့ၣ် သုးမီၤစိရိၤတၢၤလီၤဝဲဒၣ်မ့ၣ်ပိၢ်န့ၣ် ဘၣ်ဝဲဒၣ်အကါဒီးကါန့ၣ်တကျၢၤဝဲခံခိၣ်ဖဲန့ၣ်, ဒီးအဝဲတခိၣ်န့ၣ် ကမျၢၢ်သံဒီးဘၣ်ဒိအိၣ်ဝဲလံတခိၣ်ဒီးသံဒီးဘၣ်ဒိအိၣ်ဝဲခံခိၣ်န့ၣ် ပၣ်ဃုာ်ဒီးဖိဒံဖိသၣ်န့ၣ် ကမျၢၢ်သံဝဲယဲၢ်ဂၤ ထီၣ်ဘးဝဲလံန့ၣ်လီၤ. မ့မ့ၢ်လၢပှၤကမျၢၢ်အဂၤတဖၣ်လဲၤဃ့ၢ်ဝဲဒၣ်လၢကၠီၣ်တဲၣ်ကီၢ်တကပၤ လဲၤအိၣ်ကဒုဝဲဒၣ်ဖဲ BGF အတၢ်ကူၣ်လဲၤမၤကၤဝဲဒၣ်ခီပညီန့ၣ် တၢ်ကူၣ်လဲၤမၤကၤဝဲဒၣ်ကါပနံာ်တၢ်ကၤ ခီပညီန့ၣ် ပှၤမၤကါဟုၣ်ကါဘျၣ်ကါမီၤခိၣ် အဂ့ၢ် တၢ်လီၢ်ကျဲသ့ၣ်တဖၣ်လၢခီဃီၤလၢကီၢ်ကၠီၣ်တဲၣ်ဒီး ကီၢ်အဝဲ ကညီကီၢ်ဖဲမၠၣ်ဝတံၤဒီးမဲၢ်စီးဘၢၣ်စၢၤဖဲန့ၣ် အဝဲသ့ၣ်လဲၤစံၣ်ဝဲဒၣ်ဖဲန့ၣ် လဲၤအိၣ်ဝဲဒၣ်ဖဲန့ၣ်တနီၤဒီး တနီၤန့ၣ် ဘၣ်တၢ်ပာ်လီၤပြါဝဲသ့ၣ်ဖဲန့ၣ် ကအိၣ်ဝဲဒၣ်ကမျၢၢ်ဖဲန့ၣ် အဂၤ 4000 ဘျဲၣ်ဃၣ်ဃၣ်လံ. ဒီးကမျၢၢ်တဖၣ်န့ၣ် ဘၣ်တၢ်ပာ်အဝဲသ့ၣ်ဖဲ ခီပညီ 13 ဂ့ၢ်မ့ၢ်နီၤ 13 ဂ့ၢ် တၢ်လီၢ်ဟီၣ်ကဝီၤဖဲန့ၣ်တတီၤ, ဒီးလၢကီၢ်ကၠီၣ်တဲၣ်တပၤတၢ်ပာ်ဝဲဒၣ်ကျီၢ်ကရၢလီၢ်လံၤအလီၢ်ဖဲန့ၣ် ဒီးပှၤမၤဂ့ၤဒီးဖဲကျီၢ်ကရၢအပူၤန့ၣ် ပှၤလဲၤပာ်ဝဲသ့ၣ်ဖဲန့ၣ်တနီၤ, ဒီးတနီၤန့ၣ် လဲၤအိၣ်ဝဲဒၣ်လၢ sorry တၢ်ကူၣ်လဲၤမၤကၤအဂ့ၢ် တၢ်သမံသမိးအလီၢ်ကဒုဖဲန့ၣ် လဲၤအိၣ်ဝဲဒၣ်ခဲလၢာ်ဖဲန့ၣ်တနီၤ, ကအိၣ်ဝဲဖဲန့ၣ်အဂၤ 4000 ဘျဲၣ်ဃၣ်ဃၣ်ဒီး မ့မ့ၢ်လၢတိၤနီၣ်ဂံၢ် 1 တကပၤန့ၣ် ဖဲမုၢ်ထူၣ်အခါန့ၣ် အဝဲဖဲမုၢ်ထူၣ်အခါန့ၣ် ပသ့ၣ်ညါလၢကမျၢၢ်တကပၤစ့ၢ်ကီးန့ၣ် ဃ့ၢ်ဝဲအိၣ်ထီၣ်ဝဲတနီၤ ခီပညီလၢတိၤဖးဒိၣ်တပၤန့ၣ်လၢ အဝဲခီဃီၤလိၤလိၤဝ့ၢ်မဲၢ်စီးတိၤလီၢ်လံၤတကပၤန့ၣ် အဒ်န့ၣ် ဖဲန့ၣ်ကမျၢၢ်နီၣ်ဂံၢ်ကအိၣ်ဝဲဒၣ် 2000 ဃၣ်ဃၣ်လံ, ဃ့ၢ်ဃီၤဝဲဒၣ်ဆူကၠီၣ်တဲၣ်ကီၢ်တကပၤန့ၣ်လီၤ. ပှၤလၢအမၤစၢၤပှၤဘၣ်ကီဘၣ်ခဲဖဲရၤမတံ ခီပညီ အဝဲ လူမှုကယ်ဆယ်ရေးအဖွဲ့ တဂၤန့ၣ်မ့ၢ် တဲဖျါထီၣ်ဝဲတၢ်ဂ့ၢ်တၢ်ကျိၤန့ၣ်လီၤ. စးထီၣ်ဖဲလါအ့ဖြ့ၣ်အသီ 20, 2024 အနံၤ ဂီၤခီ 4 နၣ်ရံၣ် ဒီး တုၤဝဲဒၣ်ဆူ 8 နၣ်ရံၣ် အဖၢမုၢ်လံ ဘၣ်ဆၣ်သနာ်က့ သုးမီၤစိရိၤကဘီယူၤ ခလရ 275 အသုး လၢအဃ့ၢ်အိၣ်ကဒုဝဲဒၣ်ဖဲရၤမတံ တိၤနီၣ်ဂံၢ်ခံအဖီလာ်အံၤန့ၣ် တဟ့ၣ်ဝဲတၢ်ဆူးဒံးဘၣ်ဒီး တၢ်ဒုးသ့ၣ်တဖၣ်ကဲထီၣ်ဝဲဒိၣ်ဒိၣ်မုၢ်မုၢ် သုးမီၤစိရိၤကဘီယူၤသ့ၣ်တဖၣ်ဟဲခးလီၤတၢ်န့ၣ်လီၤ. ကဘီယူၤသ့ၣ်တဖၣ်မ့ၢ်ဝဲဒၣ် Y-12 ဒီး Mi-35 ဒီး Mi-17 helicopter သ့ၣ်တဖၣ်န့ၣ် ဟဲခးလီၤဖှိၣ်တၢ်န့ၣ်လီၤ. ဖဲမၠဲၣ်နံၤကိကဝီၤဒ့နီၤ မၠဲၣ်နံၤကိကဝီၤဒ့အပူၤ ပှၤဟံၣ်ပှၤဃီတဖၣ်ဒီးကမျၢၢ်တၢ်ဖိတၢ်လံၤပာ်ဖှိၣ်အဝဲဒၣ် store godown သ့ၣ်တဖၣ်န့ၣ် အူထီၣ်ကဲထီၣ်ဝဲဒီး ကမျၢၢ်ဟံၣ်သ့ၣ်တဖၣ်အူထီၣ်ကဲထီၣ်ဝဲဒိၣ်ဒိၣ်မုၢ်မုၢ်လံန့ၣ်လီၤ. ဆၢကတီၢ်တုၤခဲအံၤန့ၣ် ဆၢကတီၢ်တုၤခဲအံၤန့ၣ် သုးမီၤစိရိၤကဘီယူၤ လၢအမ့ၢ်ဝဲ Y-12 န့ၣ် တၢၤလီၤဝဲမ့ၣ်ပိၢ် ပိၢ်ထီၣ်ဘၣ်ဝဲ ပိၢ်ထီၣ် မ့ၣ်ပိၢ် ပိၢ်ထီၣ်ဘၣ်ဝဲဒၣ် ခီပညီလီၤတဲာ်ပိၢ်ဖးန့ၣ် ခဲလၢာ်ခဲဆ့န့ၣ် ကဘီယူၤဟဲတၢၤလီၤမ့ၣ်ပိၢ်ခဲလၢာ်န့ၣ်မ့ၢ်နီၤ ပိၢ်ထီၣ်ထီၣ်ဘးဝဲဒၣ်ဖျၢၣ် 157 ဖျၢၣ်လံမ့ၢ်နီၤ ဟဲတၢၤလီၤဝဲဒၣ် helicopter နာ်က့ခးလီၤတမှံဒၣ်လီၤ တဲဝဲဒၣ်နီၤ တၢ်ဒုးကဲထီၣ် တၢ်ကူၣ်လဲၤမၤကၤ တုၤအခီၣ်ထံးဖဲဖဲန့ၣ် သုးမီၤစိရိၤတခးလီၤတၢ်ဖဲဟီၣ်ကဝီၤဖဲန့ၣ်ဘၣ်. အဝဲခးလီၤတၢ်လၢသဝီပူၤလၢကဝီၤဒ့ပူၤသ့ၣ်တဖၣ်အဃိ တဲဝဲဒၣ် ဆၢကတီၢ်ခဲအံၤပှၤသဝီဖိသ့ၣ်တဖၣ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်ထီၣ်ဝဲတကးဒံးဘၣ်န့ၣ် ပှၤတၢ်ပၢၢ်ဆၢဖိသ့ၣ်ပှၤဖိတဖၣ်စ့ၢ်ကီး တၢ်သံတၢ်ဘၣ်ဒိဘၣ်ဒိဝဲဒၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. လၢကဘီယူၤတၢ်ခးလီၤတၢ်ဝဲအံၤမ့ၢ်နီၤ ဒီး တုၤခဲအံၤဟါလီၤခီ 9 နၣ်ရံၣ် တုၤဃီၤဝဲဒၣ်ဆူမုၢ်နၤယိး မုၢ်နၤဂၤ 11 နၣ်ရံၣ်လံ. ဘၣ်ဆၣ်သနာ်က့ တၢ်ဒုးတလီၤကယၤဒံးဘၣ်, တၢ်ဒုးတလီၤကယၤဒံးဘၣ်, ဒီးတၢ်ဒုးစဲးကဲထီၣ်ဒံးဝဲအဖၢမုၢ်န့ၣ်လီၤ. ဆၢကတီၢ်ခဲအံၤဒုးပှၤကမျၢၢ် တၢ်လီၢ်အါတီၤဃ့ၢ်ဝဲဒၣ်လီၤ. ဆၢကတီၢ်ခဲအံၤ ကမျၢၢ်တဖၣ် ကိးပသူကိးပတီၤဒီးဃ့ဝဲဒၣ်တၢ်သကွံကညးလၢကၠီၣ်တဲၣ်တကပၤဒီးဃ့ၢ်နုာ်လီၤဝဲဆူ ကၠီၣ်တဲၣ်ကီၢ်တကပၤ လၢကျဲဘိဘိအိၣ်ဝဲဒၣ်ကလုာ်ကလုာ်န့ၣ်လီၤ. ကလုာ်ကလုာ်အဖီခိၣ်န့ၣ်လီၤ. ဒီပုၢ်ဒီဝဲၢ်နီၤ ပအဲၣ်ဒိးတဲဒၣ်ခဲဒုးပသ့ၣ်ညါလီၤမ့ၢ်နီၤ အဝဲ တမုၢ်တကိးလၢအလူၤ message ဖဲန့ၣ် အိၣ်ယံလီၤ. တဝံၤဒံးဘၣ် တဲဝဲတၢ်ဒုးန့ၣ် အဝဲ မၤသးလီၤကယၤလီၤကယၤ က့ၤဒိၣ်ထီၣ် လီၤကယၤလီၤကယၤ က့ၤဒိၣ်ထီၣ် ကျိဖိဝံၤကျိဖးဒိၣ် ကျိဖိကျိဖးဒိၣ်လဲၤလိၤလီၤ. ဘၣ်မနုၤဃိလဲၣ် မီၤစိရိၤသုးန့ၣ် တဟ့ၣ်တၢ်ဃၣ်ဘၣ်မ့ၢ်နီၤ. ဒီးတၢ်ကစီၣ်တနီၤန့ၣ် ဃုထီၣ်ဖျါထီၣ်ဝဲဒၣ်လၢ တဲဝဲဒၣ်သုးမီၤစိရိၤအတၢ်မၤလ့လ့အဒုးယၤခိၣ် လၢအအိၣ်ဖဲဖဲန့ၣ်မ့ၢ်နီၤ တဲဝဲဒၣ်လၢအတၢ်သံတသံဘၣ်မ့ၢ်နီၤ တမ့ၢ်တၢ်လီၤတံၢ်လီၤဆဲးဘၣ်မ့ၢ်နီၤ တၢ်ကစီၣ်ဃုထီၣ်လၢတဲဝဲဒၣ်သံတသံဒံးဘၣ်. ဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤတဝံၤဒံးဘၣ်ဒီး ခဲတၢ်ဒုးန့ၣ်တဝံၤတတဲာ်ဒံးဘၣ်အဖၢမုၢ်န့ၣ် ခဲမီၤစိရိၤတကပၤနာ်က့သ့ၣ် အဝဲသ့ၣ်ပျ့ၣ်ကူာ် အဝဲသ့ၣ်တဖၣ်ဟဲလဲၤလိၤလီၤမ့ၢ်နီၤ ခီပညီန့ၣ် ကဘီယူၤတဖၣ်တၢၤလီၤမ့ၣ်ပိၢ်လဲၤလိၤလီၤ. ဒီးတၢ်ဂ့ၢ်ခံမံၤတမံၤအီၤဒ်န့ၣ် အဝဲဒၣ်သုးမီၤစိရိၤလၢအဝဲလဲၤတၢၤလီၤဝဲတၢ်ဖိတၢ်လံၤလၢလ့က့ၢ်ကီးဟီၣ်ကဝီၤလၢစွဲဒီးကိးဒဲး တၢ်လီၢ်လၢတဖၣ်န့ၣ်မ့ၢ်နီၤ လဲၤတၢၤလီၤဝဲဒၣ်တၢ်ဖိတၢ်လံၤန့ၣ် အဝဲတလီၤဝဲဒၣ်လၢသုးမီၤစိရိၤသုးကလၢၤဘၣ် လီၤတဲာ်ဝဲဒၣ်လၢအဝဲ KTLA တၢ်လီၢ်မ့ၢ်နီၤ အဝဲန့ၣ် KTLA ဒိးန့ၢ်ဘၣ်အံၤဝဲမီၤစိရိၤတၢ်စုကဝဲၤသ့ၣ်တဖၣ်လီၤ. မ့ၢ်ဝဲတၢ်တခါလၢ အဝဲပကတဲယါလဲၣ် တၢ်ကဲဘျုးကဲဖှိၣ်တခါအံၤလီၤမ့ၢ်နီၤ အဝဲတၢ်ကစီၣ်န့ၣ်ပာ်ဖျါဒ်န့ၣ် ခီပညီန့ၣ် မီၤစိရိၤဟဲတၢၤလီၤဝဲတၢ်ဖိတၢ်လံၤ အဝဲတၢၤလီၤဝဲမ့ၣ်ပိၢ်မ့ၢ်တၢ်အီၣ်မ့ၢ်ဂ့ၤ ကျိချံပှာ်သၣ်တဖၣ်တလီၤဝဲလၢသုးကလၢၤဝံၤခဲလၢာ်ဘၣ်. တနီၤန့ၣ်လဲၤလီၤတဲာ်ဝဲဒၣ်လၢအဝဲဒၣ် ကီၢ်သူလ့ၤ army အကျါမ့ၢ်နီၤ လၢ KTLA အကျါစ့ၢ်ကီးလီၤတဲာ်ဖဲန့ၣ် ပှၤဒိးန့ၢ်ဘၣ်ဝဲဒၣ်အိၣ်ဝဲဒၣ်လံမ့ၢ်နီၤ အဃိန့ၣ် မီၤစိရိၤသ့ၣ်တဖၣ်န့ၣ် အဝဲသ့ၣ်ကမၤဝဲလၢကမၤနာ်က့သ့ၣ်န့ၣ်နီၤ တၢ်ဆိၣ်ဂ့ၤလၢပှၤလၢပၢၢ်ဆၢတၢ်ဖိသ့ၣ်တဖၣ်အဂီၢ်န့ၣ် အကျဲလၢအကဟဲဝဲဒၣ်န့ၣ် ဟဲဝဲအိၣ်လီၤမ့ၢ်နီၤ. ဒ်န့ၣ်အသိးစ့ၢ်ကီးန့ၣ် ဒီပုၢ်ဒီဝဲၢ်ခဲလၢရၤမတံဝ့ၢ်ဒုးနီၤ တၢ်ဒုးတဝံၤဒံးဘၣ် အဃိန့ၣ် တၢ်ဆၢတဲာ်လၢပကတဲဆၢတဲာ်အီၤမ့ၢ် ပကဆၢတဲာ်အီၤတသ့ဒံးဘၣ် ပကွၢ်လၢတၢ်ကစီၣ် update သးလီၤ. တၢ်ကစီၣ်သ့ၣ်တဖၣ်ဟဲထီၣ်ဝဲဒၣ်ဆၢကတီၢ်ခဲအံၤန့ၣ် အဝဲပိာ်ထွဲထီၣ်အခံန့ၣ် လီၤပလိာ်လီၤသးလီၤမ့ၢ်နီၤ. ခီပညီခဲအံၤန့ၣ် ကယဲၢ်မ့ၢ်တၢ်ကစီၣ်လၢကီၢ်ဆၢသ့ၣ်တဖၣ်န့ၣ် လဲၤဖှိၣ်လၢနီၢ်ကစၢ်ဖဲန့ၣ်အိၣ် တုၤဒၣ်လဲာ်လၢကညီဖိလၢအမၤတၢ်ကစီၣ်လၢ personal ကစၢ်နာ်က့ဒၣ်လဲာ်နီၤ ပသ့ၣ်ညါဒ်သိး အဝဲပသရၣ်ဒဲးန့ၣ်ယါမ့ၢ်ဂ့ၤ ဒီးအဝဲဒၣ်ပှၤလၢ ဂုာ်ကျဲးစၢးတၢ်နီၤ တိစၢၤမၤစၢၤယၤဒီး သရၣ်မုၣ်လၢစ့ပှၤန့ၣ် ကစၢ်ဒၣ်ဝဲလဲၤဝဲစ့ၢ်ကီးမ့ၢ်နီၤ. ဒီးပထံၣ်စ့ၢ်ကီးလၢ ဒီပုၢ်ဝဲၢ်ခွါအဲၣ်ကီၢ်နာ်က့လဲၤဒိဝဲဒၣ်အံၤနီၤ အဃိန့ၣ် ပ follow ဝဲတၢ်သ့ၣ်တဖၣ်ဒီးပကွၢ်န့ၣ် တၢ်အိၣ်သးဒ်တမ့ၢ်လၢကလီၤကယၤဒံးဘၣ် ဒီးတၢ်ကိးပူၤတကပၤအီၤဒ်န့ၣ် ဒီပုၢ်ဒီဝဲၢ်လၢအအိၣ်လၢဝ့ၢ်ပူၤတၢ်ကိးပူၤတကပၤစ့ၢ်ကီး အဝဲဆှၢန့ၢ်ပှၤတၢ်ကစီၣ်အိၣ်စ့ၢ်ကီးလီၤမ့ၢ်နီၤ. တဲဝဲဒၣ်ခဲအံၤဒ်တညီဒံးဘၣ်မ့ၢ်နီၤ တဝံၤဒံးဘၣ် ဒီးကမျၢၢ်သ့ၣ်တဖၣ်န့ၣ် တဲဝဲဒၣ်ခဲအံၤမးန့ၣ် သ့ၣ်ညါလီၤသးမ့ၢ်နီၤ. တနီၤဒ်မ့မ့ၢ်လၢ အနၢ်ပၢၢ်ဆိတၢ်ဘၣ်စၢၤတဒူၣ်န့ၣ် တဲဝဲဒၣ်ဆၢတဒၢဘၣ် အဖိအလံၤဖိမၤဖးယံာ်လံတဲဝဲနီၤ. မ့မ့ၢ်တနီၤန့ၣ် အဝဲ မၤသးလိၣ်လီလိၣ်လီတဲဝဲဒၣ် ပှၤတဲန့ၣ်တနာ်ဝဲဒၣ်ဘၣ်နီၤ. ကကန့ၣ်သ့ၣ်တဖၣ်န့ၣ် ပှၤဟ့ၣ်ပလီၢ်ဘၣ်ဝဲဒၣ်လၢတချုးလၢတၢ်ကဲထီၣ်သးဘၣ်လံ. လါအ့ဖြ့ၣ် 18 သီမ့ၢ်ဝံၤအလီၢ်ခံန့ၣ် တၢ်ကစဲးကဲထီၣ်သးလၢရၤမတံဝ့ၢ်န့ၣ် ပဘိးဘၣ်ရၤလီၤစ့ၢ်ကီးတၢ်ကစီၣ်လီၤ. ဒီးတၢ်ကစီၣ်အဒိၣ်တဖၣ်စ့ၢ်ကီးန့ၣ် ကိး interview ဝဲသ့ၣ်န့ၣ် အဝဲသ့ၣ်စံးဆၢဝဲလၢတဘၣ်နီတမံၤဘၣ် မတဂၤမးတဟဲခးဘၣ် တနာ်ဝဲဘၣ်မ့ၢ်နီၤ. အခဲလီၤဒ်န့ၣ် တုၤဒၣ်လဲာ်တၢ်သံတၢ်ပှၢ်အိၣ်ထီၣ်လံမ့ၢ်နီၤ. အဃိန့ၣ် တၢ်ခဲလၢာ်န့ၣ် တၢ်ပလီၢ်န့ၣ်ဂ့ၤန့ၢ်တၢ်အူ တၢ်ပာ်ကဲန့ၣ်ဂ့ၤန့ၢ်န့ၣ် အဝဲဒၣ် တၢ်ပာ်လုၢ်ပာ်ပှ့ၤတမံၤစ့ၢ်ကီးမ့ၢ်နီၤ. အဃိန့ၣ် နပာ်လုၢ်ပာ်ပှ့ၤနတပာ်ကဲတၢ်ဘၣ်ဒီးကဲထီၣ်သးလီၤမ့ၢ်နီၤ. အဃိတၢ်န့ၣ် တနီၤကျါဒီး အဝဲပကနၢ်ပၢၢ်လၢ ကလဲၤဃ့ၢ်အိၣ်လၢပှၤထံပှၤကီၢ်လၢပှၤကျါဒီး အဝဲတၢ်ဂ့ၢ်ကီလၢအဂီၢ်ဒီးမ့ၢ်စ့ၢ်ကီးယါန့ၣ်အိၣ်မ့ၢ်နီၤ. သနာ်က့ပှၤလၢဟဲစံၣ်ခဲအံၤတနီၤကျါန့ၣ် တဲဝဲဒၣ်လၢအဝဲတဒူၣ်န့ၣ် တမ့ၢ်လၢအါတက့ၢ်လၢပှၤလၢ အဘၣ်ဒိဒီးသံတဖၣ်န့ၣ် တမ့ၢ်လၢပှၤဖီၣ်ဝဲယၤဝဲထဲန့ၣ် အိၣ်ဒီးကူဒီးကါမး ပှၤသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ကါန့ၣ် ဘၣ်တၢ်ကွံာ်လီၤဝဲဒီးဘိဒီးဘျးဝဲဒၣ်ယၤန့ၣ်မ့ၢ်နီၤ. အဃိန့ၣ် ကမျၢၢ်တနီၤဒ်န့ၣ်လၢ အဝဲတၢ်ဂ့ၢ်ဝဲန့ၣ် ကလုာ်ကလုာ်ဖီခိၣ်ဒီးအိၣ်နီၤ. အခီပညီန့ၣ် ဖဲ 18 သီတနံၤန့ၣ် အဝဲသ့ၣ်မ့ၢ်သုးသဒၢပာ်စၢၤအသး လၢကၠီတဲၣ်ကီၢ်တကပၤန့ၣ် ပှၤရဲၣ်သဲကတီၤဘၣ်န့ၣ် အဝဲသ့ၣ်အလီၢ်န့ၣ် ပှၤကညီတကလီၢ်ညါမ့ၢ်နီၤ. ပှၤကညီတကလီၢ်န့ၣ် မ့ၢ်သုးသးကယီကယီန့ၣ် ဘၣ်တဘၣ်န့ၣ် တမ့ၢ်လၢတၢ်ထဲအံၤန့ၣ် ကပိာ်ထွဲထီၣ်အခံဘၣ်နီၤ. ခီဖျိလၢတနီၤန့ၣ် တပာ်ကဲတၢ်ဘၣ်အိၣ်စ့ၢ်ကီး မ့မ့ၢ်လၢပှၤလၢ ပာ်ကဲတၢ်ဘၣ်န့ၣ်ဒီး အဝဲသ့ၣ်သုးသဒၢပာ်စၢၤအသးဖးယံာ်လံမ့ၢ်နီၤ. ဆဲးကျိးန့ၣ် အဝဲသ့ၣ်အိၣ်ကဒၢဘၣ်သ့ၣ်ညါဘၣ်ဝဲတၢ်အိၣ်သးမ့ၢ်နီၤ. အဃိတၢ်န့ၣ်ခဲအံၤန့ၣ် မီၤစိရိၤန့ၣ် တၢၢ်လီၤမ့ၣ်ပိၢ်လဲၤလိၤလီၤမ့ၢ်နီၤ. ကီၢ်လၢကလိၤလိၤတၢၢ်လီၤဝဲလီၤ. တမ့ၢ်လၢတၢၢ်လီၤဝဲတၢ်ဒုးကဲထီၣ်အလီၢ်ဘၣ် တၢၢ်လီၤဝဲဝးဝးဖဲရၤမတံဝ့ၢ်ဒီး ဟးတၢၢ်လီၤဝဲဖဲ အဝဲဆိကမိၣ်ဝဲတယာ်ဝဲ လၢပှၤကဟဲလူၤခးဝဲဒၣ်ပှၤသ့ၣ်တဖၣ်အလီၢ်ဒီးတၢၢ်လီၤဝဲလီၤမ့ၢ်နီၤ. အဃိတၢ်န့ၣ် တၢ်ဒုးတကဲအီၤလၢဝ့ၢ်ပူၤဒီး နအိၣ်လၢတၢ်ဖးဖီနကွံာ်လီၤနာ်က့သ့ၣ်တၢ် တမ့ၢ်လၢကဘၣ်ကိးထံၣ်ဒဲးဘၣ်ဒီးကလီၤလၢကမျၢၢ်ကျါလီၤမ့ၢ်နီၤ. အဃိတၢ်န့ၣ် ပှၤလၢကဲဝဲ ကယ်ဆယ်ရေး အဖွဲ့ ဝဲန့ၣ် တဲဝဲဒၣ်ဆၢကတီၢ်ခဲအံၤဒီး သ့ၣ်ညါလၢကမျၢၢ်ဒီး ပဝဲဒၣ် အဝဲ ဖဲတၢ်ပာ်ဖျါဝဲန့ၣ် အဂၤ 10 ဒီး ဘၣ်ဒိဝဲသံဝဲဒၣ်ယဲၢ်ဂၤန့ၣ် တုၤဝဲဒၣ်ဖဲဂီၤခီလါအ့ဖြ့ၣ်အသီ 20 ဂီၤခီ 4 နၣ်ရံၣ်ဒီး ဟါလီၤခီ 8 နၣ်ရံၣ်ဒံးလီၤ. အခဲခဲန့ၣ် တုၤဃီၤလၢဖးဖီမုၢ်လံ, ဒီးတၢ်ဆၢကတီၢ်န့ၣ် ယံာ်ဝဲဒၣ်တၢ်ဒုးသ့တနံၤ သ့တနၤကျဲ ယံာ်ဝဲဒၣ်နၣ်ရံၣ်ဘူးလၢ 30 လံမ့ၢ်နီၤ. 30, 31 နၣ်ရံၣ်လံမ့ၢ်နီၤ. ခီပညီန့ၣ် အဃိတၢ်န့ၣ် တဝံၤဒံးဘၣ်အဃိန့ၣ် ကမျၢၢ်ဒီး တၢ်သံတၢ်ပှၢ်ဒီး ကအါထီၣ်လီၤတံၢ်လီၤမ့ၢ်နီၤ. ကအါထီၣ်မ့ၢ်ဂ့ၤ တၢ်ဘၣ်ဒိဘၣ်ထံးကအါထီၣ် ခဲအံၤန့ၣ် အဝဲခီလၢမုၢ်နၤခီလၢမုၢ်ဆါလၢယိၤကီၢ်တပၤ ကိးပသူကိးပတီၤဒီဒူၣ်လံမ့ၢ်နီၤ. အဃိတၢ်ဒီးလၢပှၤတၢ်ပၢၢ်ဆၢသုးပာ်ဖှိၣ်တကပၤန့ၣ် တၢ်သံတၢ်ပှၢ်အိၣ် လၢမီၤစိရိၤသုးတကပၤန့ၣ် ပှၤလဲၤခးဒီးတၢ်သံတၢ်ပှၢ်အိၣ်စ့ၢ်ကီးလီၤ. သနာ်က့ တၢ်ကဆၢတဲာ်လၢ တၢ်ဒုးတၢ်ယၤလၢ ခံခီခံပၤတၢ်ခးလိာ်သးလၢပာ်ဟီဒ်န့ၣ် သံထဲလဲၣ်ဘၣ်ဒိထဲလဲၣ်ဟီဒ်န့ၣ် ပတသ့ၣ်ညါလီၤတံၢ်ဒံးဘၣ်န့ၣ်လီၤ. အဃိတၢ်ဒီးပကကွၢ်ဒၣ်တၢ်အိၣ်သးတၢ်ကစီၣ်က update ကဒီးသးဒ်လဲၣ်ဆူမဲာ်ညါမ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ်လၢအမၤတၢ်ကစီၣ် ဒီးကီၢ်ဆၢတကပၤန့ၣ် ဂုာ်ကျဲးစၢးဝဲလၢအဂ့ၤကတၢၢ်လီၤ. ဒီးသုနုာ်လီၤကွၢ်လၢအဝဲသ့ၣ် channel သ့ၣ် ဒီးအဝဲသ့ၣ်လူၤဝဲလၢဘူးလၢတံၢ်ဖဲန့ၣ်ဒီး သ့ၣ်ညါဘၣ်တၢ်ဂ့ၢ်အါန့ၢ်ပှၤဒံးလီၤ. ပဝဲဒ်န့ၣ် ပဘၣ်ခိးအံၤလၢ ပဒီပုၢ်ဝဲၢ်တနီၤပာ်ဖျါန့ၢ်ဝဲမ့ၢ်ဂ့ၤ ဒီးပလူၤ follow က့ၤတၢ်ကစီၣ်လၢအဒိၣ်တဖၣ်ပာ်ဖျါထီၣ်မ့ၢ်ဂ့ၤတနီၤ အဃိန့ၣ် ပပာ်ဖှိၣ်က့ၤတၢ်ဂ့ၢ်တၢ်ကျိၤဒီးဒုးသ့ၣ်ညါဒီပုၢ်ဒီဝဲၢ်န့ၣ်လီၤ. အဃိန့ၣ် သးခုစံးဘျုးဘၣ်ဒီပုၢ်ဒီဝဲၢ်လၢ ကွၢ်ယ channel သ့ၣ်တဖၣ်မ့ၢ်ဂ့ၤ အဝဲသ့ၣ်သံကွၢ်ယၤဒီးအိၣ်စ့ၢ်ကီးလီၤမ့ၢ်နီၤ. ယဲန့ၣ် ယကွၢ်တၢ်သနာ်က့ ယကွၢ်ဒီးတၢ်အိၣ်သးတဝံၤတတဲာ်ဒံးဘၣ်ဒီး ဆိကမိၣ်လၢယတပာ်လီၤဒံးဘၣ်. ဘၣ်ဆၣ်သနာ်က့ တၢ်အိၣ်သးခဲအံၤန့ၣ် တဝံၤဒံးဘၣ် အိၣ်ဒံးလၢတၢ်ဒုးတၢ်ယၤဖၢမုၢ်လီၤ. တမ့ၢ်ထဲတၢ်ဒုးန့ၣ် ကဲထီၣ်ဝဲဒၣ်ဖဲမၠၣ်ဝတံၤတတီၤဘၣ်မ့ၢ်နီၤ. အခဲအံၤစ့ၢ်ကီးလၢတလၢၤဒီး ကညီကီၢ်စဲၣ်လၢန့ၣ် တၢ်ဒုးဒိၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဒီးတၢ်လၢယအဲၣ်ဒိးတဲပၠးတခါဒ်န့ၣ် ပသ့ၣ်ညါဘၣ်ဝဲဒၣ်လၢ Lion Battalion အသုးကျိၤ ပသုးခိၣ် အဝဲဒၣ်သုးခိၣ် အဝဲဒၣ်ပူၤကၠါကၠံစ့ၢ်ကီးဘၣ်ဒိမ့ၢ်ခဲမ့ၢ်နီၤ. ကၠါကၠံန့ၣ် ဘၣ်ဒိဝဲဒၣ်စ့ၢ်ကီးတဲပၠးဒီပုၢ်ဝဲၢ်ထဲန့ၣ်လီၤမ့ၢ်နီၤ. သနာ်က့ဒီးတၢ်ဘၣ်ယိၣ်ဒိၣ်အါဘၣ်မ့ၢ်နီၤ ဘၣ်ဒိဝဲဒၣ်စ့ၢ်ကီးကၠါကၠံန့ၣ်မ့ၢ်နီၤ. လၢမဟါပထံၣ်လၢဖၢၣ်ခိၣ်မၤတနံၤညါဒ်န့ၣ် အဝဲဘၣ်ဒိဝဲလၢခံခိၣ်တပၤဘၣ်ဒိဝဲစ့ၢ်ကီးနီၤ. အဝဲန့ၣ် Lion Battalion သုးကျိၤ အဝဲန့ၣ်ဃုဂဲၤဝဲဒၣ်လၢ ဆီနခွါတြူာ်လၢတပၤန့ၣ် တၢ်ဒုးဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. ဒီးလၢခဲအံၤကီၢ်ကရ့ၣ်တကပၤန့ၣ် မီၤစိရိၤန့ၣ် ကတီၤသးလၢဆှၢထီၣ်သုးဒီးတၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. လၢဖိကၠီၤသဲၣ်တီခိၣ်ရိၣ်မဲ လၢမ့ၣ်ပိၢ်တၢ်ဘီသုးကျိၤဒီးဘၣ်လူၤဝဲဒၣ်ခံပၤခံပၤနီၤ. မၠၣ်ဝတံၤတကပၤတၢ်ဒုးအိၣ်ယံၤ လၢအဝဲဒၣ် ပကတဲလၢကီးတရံးကီၢ်ဆၣ်ဒီတဘ့ၣ်အပူၤမ့ၢ်နီၤ လၢကီးတရံးဟီၣ်ကဝီၤဒီးအိၣ်ယံၤ ဒီးခဲခဲအံၤလၢဖၣ်ပူၣ်တကပၤန့ၣ် တၢ်ဒုးဆူၣ်ထီၣ်လီၤ. ခံခီခံကပၤလၢနာ်က့သ့ၣ် တၢ်သံတၢ်ပှၢ်အိၣ်ထီၣ်စ့ၢ်ကီးလီၤ. လၢနပၤန့ၣ်မ့ၢ်ဒိၣ်ဒိၣ်မုၢ်မုၢ်လီၤ. သနာ်က့တၢ်ကစီၣ်ဒုးပံးသး တၢ်ကစီၣ်ဒုးတရၤလီၤသးဘၣ် သနာ်က့ပသ့ၣ်ညါတၢ်ဂ့ၢ်တၢ်ကျိၤဒုးအိၣ်ဒီဒူၣ်ညါမ့ၢ်နီၤ. အဃိတၢ်န့ၣ် လၢဖၣ်ပူၣ်တကပၤန့ၣ် တၢ်ဒုးတလီၤကယၤဒံးဘၣ် တၢ်ဒုးဆူၣ်ဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. အဃိန့ၣ် မီၤစိရိၤသုးသ့ၣ်တဖၣ်ခဲအံၤန့ၣ် အိၣ်ဒီးတၢ်နဲၣ်လီၤဂၢၢ်ဂၢၢ်ကျၢၤကျၢၤလၢ အဝဲသ့ၣ်န့ၣ် တဘၣ်ဂုၤလီၢ်ခံဘၣ် လ့ၤတက့ၤ အဝဲကဘၣ်မၤဝဲဒၣ် နောက်ဆုံးခံစစ် တၢ်စခါတုၤလၢအန့ၣ်မ့ၢ်နီၤ. အဃိန့ၣ် အဝဲသ့ၣ်ဃုဝဲကျဲဘိဘိလီၤ. ခီပညီခဲအံၤန့ၣ် မီၤစိရိၤသုးတဖၣ်ဂဲၤလိာ်ဝဲဒၣ်လၢထံရူၢ်ကီၢ်သဲးကျဲ လဲၤမၤပတုာ်ဝဲတၢ်ခးဒီးအဝဲဒၣ်ယိၤဒိၣ်အသုးသ့ၣ်တဖၣ်မ့ၢ်နီၤ မၤဝဲဒၣ်လၢ SSA သ့ၣ်တဖၣ်န့ၣ်ဒီး ထုးလီၤစးဝဲအသုးလၢန့ၣ် ခဲအံၤန့ၣ် ဘၣ်တဘၣ်လၢဝးတပၤန့ၣ် အဝဲထုးလီၤစးအသုး ထုးလီၤစးအသုး ဒီးအဝဲသ့ၣ် ဟဲဆီၣ်သနံးထီၣ်ဝဲဒၣ်ဆူပကညီကီၢ်စဲၣ်တကပၤမ့ၢ်နီၤ. အဃိန့ၣ် အဝဲသ့ၣ်ရဲၣ်ကျဲၤဝဲဒၣ်လၢ ကဘၣ်လူၤမၤန့ၢ်က့ၤဝဲတၢ်လီၢ်ဟီၣ်ကဝီၤ တၢ်မၤနွံနွံ တၢ်မၤယဲၢ်ယဲၢ်ခဲလၢာ်ခဲဆ့လၢအဝဲသ့ၣ်ရဲၣ်ကျဲၤလီၤဘၣ်ဝဲဒၣ်ပာ်လီၤဝဲဒၣ် ကျိၤအကျဲတနူ ဒုးယၤရဲၣ်ကျဲၤလၢမ့ၢ်ဝဲ အောင်ဇေယျ ဒုးယၤရဲၣ်ကျဲၤန့ၣ် ကဘၣ်ဟဲမၤန့ၢ်က့ၤတၢ်လီၢ်ဟီၣ်ကဝီၤသ့ၣ်တဖၣ်ခဲလၢာ်လၢကညီ အကီၢ်စဲၣ်ပူၤဒီးရဲၣ်ကျဲၤကတီၤဝဲလီၤ. အဃိသတးဒီးတၢ်ဒုးတၢ်ယၤဒုးအိၣ်ဒီးတၢ်လီၢ်ဝးဝး တၢ်သံတၢ်ပှၢ်တၢ်ဘၣ်ဒိမ့ၢ်ဂ့ၤ တၢ်ဖှီၣ်တၢ်ယာ်ဒုးအိၣ်ထီၣ်ဝဲလၢပကညီကီၢ်စဲၣ်ပူၤဒုးပသ့ၣ်ညါလီၤ. အဃိန့ၣ်တၢ်ခဲလၢာ်ဒုး ဒီပုၢ်ဒီဝဲၢ်လၢသူၣ်အိၣ်သးအိၣ်ပှၤကလုာ်သ့ၣ်တဖၣ်န့ၣ် အမူဒါအိၣ်ဝဲဒၣ် တဂၤလၢတၢ်သးအိၣ်စိၤစိၤန့ၣ် အဝဲသ့ၣ် အဝဲန့ၣ်မ့ၢ်ဒၣ်တၢ်ခွဲးတၢ်ယာ်လၢသုကနီၢ်ကစၢ်တၢ်ဆၢတဲာ်ဒီးတၢ်ပဲာ်ထံနီၤဖးဖီခိၣ်လီၤမ့ၢ်နီၤ. ပတဲတဲအါတဲစးလိာ်သးဘၣ် အဝဲန့ၣ်တမ့ၢ်ထဲလၢ တၢ်ကဲထီၣ်သးလၢတၢ်ကရၢကရိတဖုဖီခိၣ်လၢၤဘၣ်. တၢ်ဒုးခဲကဲထီၣ်သးလၢ ပကီၢ်သူလ့ၤဒီတဘ့ၣ် ခီပညီန့ၣ် ကီၢ်ရ့ၣ်နွံဘ့ၣ်အပူၤ ဒီးသုးက့နွံဘ့ၣ်အပူၤ လၢခီပညီကီၢ်ခီခံဘ့ၣ်မ့ၢ်နီၤ. တၢ်လၢပကညီကီၢ်န့ၣ် အဝဲဒၣ်ကီၢ်ခီအိၣ်ဝဲဒၣ်ခံဘ့ၣ်လီၤမ့ၢ်ဧါ. ကီၢ်ခီအိၣ်ဝဲဒၣ်လၢ မုၢ်ထီၣ်ကလံၤထံး ဒီးအဝဲ တီနီၢ်မုၢ်ထီၣ်ဒီးအဝဲ မုၢ်ထီၣ် တီနီၢ်မုၢ်နုာ်ခံပၤမ့ၢ်နီၤ. အဃိန့ၣ် ကီၢ်ခီန့ၣ် အိၣ်ဝဲဒၣ်ခံတနီသရံၣ်ကီၢ်ခီဒီး ပကတဲနၤလၢလ့တပၤအီၤဒ်န့ၣ် ကမ့ၢ်ဝဲလၢပဲခူကပၤမ့ၢ်နီၤ. အဃိတၢ်န့ၣ်ဒုး ကီၢ်ခီန့ၣ်ခံဘ့ၣ် ကီၢ်ရ့ၣ်ဒုးအိၣ်ဝဲနွံဘ့ၣ် ဒီးကီၢ်ဆၣ်ဒ်န့ၣ် အိၣ်ဝဲဒၣ်ဒီဒူၣ်စ့ၢ်ကီးမ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤဝဲတၢ်ဒုးကဲထီၣ်ဝဲဝး ကမျၢၢ်ဒုးအိၣ်ဝဲနီၣ်ဂံၢ်လၢကကွဲၢ်တဖၣ်လီၤ. အဃိတၢ်န့ၣ် အဝဲန့ၣ် တၢ်ကဲထီၣ်သး လၢတၢ်ဂ့ၢ်ဝဲအံၤအဖီခိၣ်အီၤဒ်န့ၣ် ဒီပုၢ်ဒီဝဲၢ် ပကစးကဒီးတၢ်ကစီၣ်လၢ ခဲမဟါ ခဲမဟါတၢ်အိၣ်သးမ့ၢ်လီၤတူၢ်လီၤဆီ မ့ၢ်လီၤတူၢ်တမံၤမံၤဘၣ်ဒီး ကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်လီၤ. အဃိတၢ်န့ၣ်ဒုး တၢ်ဒုးဒုးခဲခဲဒုး ကီၢ်ဆၢတပၤဒုး တၢ်ကစီၣ်မံၤဒိၣ်ဝဲတစဲးမ့ၢ်နီၤ ခီဖျိလၢပှၤလူၤဘၣ်ဝဲဘိမ့ၢ်နီၤ. အဃိတၢ်တၢ်ဒုးဒုးတဝံၤဒံးဘၣ် ရၤမတံဝ့ၢ်ပူၤန့ၣ် မ့ၢ်ဒၣ်တၢ်လဲၤဒၣ်လၢတၢ်ဒုးတၢ်ယၤအဖၢမုၢ်န့ၣ်လီၤ. အဃိန့ၣ်တၢ်န့ၣ် အဃိန့ၣ် ပကကွၢ်လၢတၢ်အိၣ်သးကလဲၤသးဒ်လဲၣ် မ့ၢ်ဝံၤမ့ၢ်တဲဘၣ်ဒီး ကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်တၢ်ကစီၣ်လၢခံန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲးနီၤ.